ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, ဆိကမိၣ်တၢ်ဂ့ၢ်တခါ ယတအဲၣ်ဒိးတဲဘၣ်, အဝဲမ့ၢ်တၢ်ကစီၣ်တခါလၢဒီပုၢ်ဝဲၢ်ကညီဖိ ကသ့ၣ်ညါဒၣ်ဝဲမး, မ့ၢ်တၢ်လၢအဘၣ်ထွဲဘၣ်ဃးဝဲဒီးယၤ ယဟံၣ်ဖိဃီဖိ ခီၣ်ထံးဒီးပတဲတၢ်ဂ့ၢ်လၢ scammer အဂ့ၢ်, call center scammer အဂ့ၢ်, ဒီးပတအဲၣ်ဒိးနၢ်ဟူတၢ်ကစီၣ်လၢအမၤသးဒ်အံၤဘၣ်. ယအိၣ်တဆူၣ်ဘၣ်တဘျုးသီ, ခိၣ်သၣ်ဃံဆါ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 , တနံၤညါတၢ်ညီဖိထီၣ်ထီၣ် လၢပအိၣ် ကဒီးလၢတၢ်ဂ့ၢ်တၢ်ကျိၤကလုာ်ကလုာ်ဘျီ, ဟဲက့ၤလီၤတုၤ ယဆိကမိၣ်ယဘၣ်တဲမး, ယကတဲမးတၢ်ကစီၣ်ခိၣ်တီလၢယဖိမုၣ် ကဲထီၣ်ပှၤ scammer အပှၤလံ, တဲမးပှဲၤန့ၣ်လီၤ ယဖိမုၣ် အဝဲကိးမး, ယပာ်ဖျါပူၤ, ဘၣ်မနုၤလဲၣ်တၢ်လၢယထီဒါသ့ၣ်တဖၣ်န့ၣ် ယတကဲဘၣ်, ယထီဒါ, တဆိကမိၣ်လၢကဲထီၣ်လၢယခီၣ်ထံးဟုလၢ်နီတစဲးဘၣ်, ဒီပုၢ်ဝဲၢ်သ့ၣ် အခီၣ်ထံးန့ၣ် အဝဲလဲၤမၤတၢ်လၢဘီကီး, ဝံၤလီၤဟဲက့ၤမၤတၢ်ဖဲ สุโขทัย, ကီၢ်ရ့ၣ် สุโขทัย, အဝဲန့ၣ်အဖိအိၣ်တဂၤလံ, အလီၤဖးဒၣ်အဝၤ, တလီၤဖးဒီးပသ့ၣ်ညါမး, လီၤဖးလၢမုာ်မုာ်ခုၣ်ခုၣ်, န့ၣ်, တဆိကမိၣ်လၢကလဲၤမၤတၢ်ဒီးပှၤ scammer အကန့ၣ်ဘၣ်, အခီၣ်ထံးန့ၣ်တကျၢၤက့ဘၣ်, တၢ်လၢယဖိမုၣ်ဝဲၢ်ကိးတဂၤန့ၣ် အခိၣ်နူာ်ဂ့ၤမး, အခိၣ်နူာ်ဘၢဂ့ၤမး ဘၣ်ဃးလၢတၢ်ဒိးအတကပၤန့ၣ် ဘုးတၢ်ပြး, ဒီးဂ့ၤနီၣ်ပှၤဒံး ပတဲဂ့ၤနီၣ်ပှၤကၢတလၢမး, ဒီးလၢတၢ်သးဝံၣ်န့ၣ် ယဲဒုးကနၣ်အီၤလၢနီၢ်ဖိသၣ်ခါန့ၣ် အနီၢ်ဆံး 10 ခါနီၤ, ယမၢသးဝံၣ်တၢ်န့ၣ် ယဒုးကနၣ်ယအိးထီၣ်န့ၢ်အီၤလၢ phone တဘျီလီၤ. ဝဲဒၣ်ပတိၢ်နီၣ်တဘၣ်ဘၣ် အဝဲဒၣ်န့ၣ်ဘုးတၢ်ပြးနၤ အဒိၣ်ထီၣ်န့ၣ် ယကျဲၤန့ၢ်တၢ်ဖံးလိမၤလိအသကွီၢ်န့ၣ် လၢကလဲၤမၤလိကသံၣ်သရၣ်, ကျဲၤခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ အဝဲမၤဖှီၣ်ဝဲဒၣ်ယသး လၢတၢ်ထီၣ်ပှၢ်ဆိ, တကနူၤဃုာ်ကနၣ်ဃုာ်တၢ်မၤလိဘၣ်, တၢတမတီၢ်, ခံတမတီၢ်ဒီး အိၣ်ဃုာ်ဆိးဃုာ် ဒီးဖိဒီးဝၤဝံၤတၢ်ဘၣ်လီၢ်ဘၣ်စးတအိၣ်ဘၣ်ဒီး တမ့ၢ်လၢယဟဲတဲအီၤဟံၣ်ဖိဃီဖိဂ့ၢ်ဘၣ်, ဘၣ်မတၤလဲၣ်, အမ့ၢ်တဘၣ်ဃး scammer ဘၣ် ယတအဲၣ်ဒိးတဲစၢၤလိာ်ဘၣ်, ဒီပုၢ်ဝဲၢ်သ့ၣ်, အမံၤလၢ Karen, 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 last name န့ၣ် ยุทธพันธ์ดำรง ဒ်သိးယတၢ်လီၤ. နမ့ၢ်ထံၣ်အတၢ်ဂီၤတဘ့ၣ်အံၤ နထံၣ်ဖဲလဲၣ်န့ၣ် တဲဘၣ်ယၤ, ယကလဲၤဖီၣ်က့ၤဒၣ်ဝဲ ဒီးတကးဘၣ် ယကၠီဒိၣ်လၢအအိၣ်လၢရၤမတံသ့ၣ်တဖၣ်န့ၣ် ယဃ့ဝံသးစူၤ, နမ့ၢ်ထံၣ်ဘၣ်ပှၤတဂၤအံၤ ဒီးအမံၤတဖျၢၣ်အံၤန့ၣ် ဖီၣ်ဆှၢန့ၢ်ယၤလၢဝ့ၢ်မဲၢ်ဆီးပူၤ ယကလဲၤဟံးက့ၤဒၣ်ဝဲ တဲတဲန့ၣ် ကကဲထီၣ်က့ၤလၢသးတၢ်ဆါသ့ၣ် ပတအဲၣ်ဒိးထံၣ်ယဲန့ၣ်ဘၣ်. တၢ်ဘၣ်ယၤတမုာ်နီတစဲးဘၣ်. အဝဲဒၣ်မ့ၢ်ပှၤလၢအခိၣ်နူာ်ဂ့ၤဖျဲး, ဘၣ်ဆၣ်သနာ်က့ တမ့ၢ်ပှၤလၢအဒိကနၣ်မိၢ်ပၢ်ကလုၢ်ဘၣ်. တဲမးလိၤလိၤနီၤ, ယလံၤအိၣ်ဒီးယၤ ကွၢ်က့ၤပလံၤ, ပအဲၣ်အီၤဒိၣ်ကတၢၢ်. အဝဲန့ၣ်တၢ်ဆဲးကျိးလီၤမၢ်ဝဲဒၣ် 6 လါလၢပူၤကွံာ်လၢယဂီၢ်န့ၣ် 6 လါ, မ့မ့ၢ်အမိၢ်န့ၣ် တၢ်ဆဲးကျိးလီၤမၢ် 3 လါ ယတဲအီၤနတတဲယၤမးနီၤ, ယဆိကမိၣ်လၢနကတိၤတၢ်ဒီးအီၤလၢလၢပှဲၤပှဲၤဒီး ယဒူဝဲယမါန့ၣ် ယဒူဝံၤဒီးဆိကမိၣ်က့ၤတဘၣ်လၢၤဘၣ်. ဆဲးအိၣ်အ phone န့ၣ် တုာ်တုာ်တုာ်လီၤတဲာ်တဖီၣ်ဘၣ်. ဆှၢန့ၢ်အ message တကွၢ်နတၢ်ဘၣ်. မ့ၢ်ကွၢ်ဘၣ်ယတၢ်လၢ Facebook အ message န့ၣ် ယသးမုာ်လံတကွၢ်ဝဲဘၣ်. တၢ်ကီတၢ်ခဲလၢအပူၤကွံာ်န့ၣ် ပာ်ဆှၢန့ၢ်ယစ့, ဒီးနလဲၤမၤတၢ်လၢဝ့ၢ်ပူၤဧါ, နပာ်ဘၣ်ဆှၢန့ၢ်နစ့, ဒီးဆှၢဆှၢဒီး ပာ်ဆှၢ မုၢ်တနံၤနကကဲထီၣ်ပှၤလံၣ်အီၣ်လီတၢ်လၢ scammer န့ၣ် နပာ်တူၢ်လိာ်တသ့ဘၣ် no way. အဝဲန့ၣ် ဖိမုၣ်ပပၢ်ဖိလၢလုၢ်ဒိၣ်ပှ့ၤဒိၣ်လၢပှၤလၢအဖျဲးတဂၤ, ဘၣ်ဆၣ်မၤဝဲဒ်အံၤ, ယတဟဲပာ်ဘၣ်တၢ်ကစီၣ်ဘၣ်ခံနံၤ, ခိၣ်သၣ်ဃံဆါဆါဆါလဲၤကူး မၤတပ့ၢ် အဃိသတးန့ၣ် ယဟဲတဲကျၢၤထီၣ် တဲဖျါထီၣ်အဂ့ၢ်အကျိၤ, ခီၣ်ထံးန့ၣ် အတကိးတဲယၤလၢတၢ်က့ၤအိၣ်လၢရၤမတံ, မ့ၢ်ခါအံၤအိၣ်ရၤမတံဒံးဧါ, မ့ၢ်ကလဲၤလၢပီပဲာ်လံဧါ, တဲယၤ ပီပဲာ်န့ၣ်လၢ Cambodia တကပၤန့ၣ်ဧါ, တၢ်လီၢ်မံၤဟူသၣ်ဖျါလီၤ. အဃိသတးန့ၣ် အတံၤသကိးတဂၤန့ၣ် တဲယၤ နဖိမုၣ်န့ၣ် အတၢ်ဟံးသး phone တဖျၢၣ်န့ၣ် အိၣ်တီၢ်ဒံး 3000 ဘျဲၣ်ဒံး, 3000 ဘျဲၣ်ဒံး ဖါတံၢ်ဧၢ, ယတဲအီၤယတကျၢၤဘၣ်. အဃိဒီးပ လုၢ်ဒိၣ်ကွၢ်က့ၤအီၤလၢအဂ့ၤဒီး အတၢ်တဟ့ၣ်ကလၢၤသးစ့ဘၣ် တဲယၤ. OK မ့ၢ်တဟ့ၣ်လီၤနစ့ဘၣ်န့ၣ် ဆဲးကျိးန့ၢ်ယၤ ဃုန့ၢ်ယၤတုၤလၢဘၣ်. တဘျီဃီမ့ၢ်ဘၣ်လီၤခဲးန့ၣ်အဂီၢ် ယလီၤသ့ ယမ့ၢ်တထံၣ်ဘၣ် ဒီးယမ့ၢ်တကတိၤဘၣ်တၢ်ဒီးအီၤဘၣ်န့ၣ် ယတကနၣ်ဃုာ်တၢ်နီတမံၤဘၣ်, တဲအီၤနီၤ. အဝဲဒၣ်ဒီးအၢၣ်လီၤယၤ, ဆှၢန့ၢ်ယ message, ကိးဝဲဒၣ်အမံၤလၢဖံဒါအီၤဖံဒါအီၤ, လၢအနီၢ်လိၤဘၣ်လၢအနီၢ်မးနီၤ. ယသးဘၣ်ဒိဖးဒိၣ်, အမိၢ်န့ၣ် တသီၣ်တသဲလၢၤဘၣ်, ယတဲဒ့မုၣ်ဧၢ နတဘၣ်ဆိကမိၣ်ကိၢ်ဆိကမိၣ်ဂီၤဘၣ်. ပလုၢ်ဒိၣ်ကွၢ်က့ၤအီၤလၢနုၢ်ထံမ့ၤမီၣ်, ဒိၣ်ထီၣ်ထဲလံ ပကွၢ်န့ၢ်ဒၣ်ဖိဒံး, ပလံၤပအဲၣ်အီၤ ဒိၣ်နီၢ်မ့ၢ်ပအဲၣ်အီၤဒံး, အဲၣ်ပလံၤန့ၣ် ပအဲၣ်ဒိၣ်နီၢ်မ့ၢ်ပဖိဒံး. တၢ်မ့ၢ်မၤသးဒ်အံၤန့ၣ် ကနၣ်ဃုာ်တဂ့ၤခဲတဂ့ၤ ဒီးပှၤခဲခဲ ယတဲလၢခဲတဂ့ၤန့ၣ် ယမံတန့ၢ်ဘၣ် မ့ၢ်ဖုသ့ၣ်နီၣ်န့ၣ် ပတသိၣ်လိသီလိလၢကဘၣ်လဲၤမၤတၢ်ဒီးပှၤ scammer, ပှၤလံၣ်အီၣ်အီၤ ပှၤလီအီၣ်အီၤ ပှၤကဆှၢအီၤဖဲလဲၣ်ဖဲလဲၣ်ဒီး ပှၤကမၤဒၢမၤလီၢ်အီၤတနီၤနီၤ, ဃုစ့မ့ၢ်တဘၣ်ဘၣ် ပှၤလဲၤအီၤဒီးဒါ, ပတဲမးမၤဒီး scammer, မၤလဲၤမၤက့ၤချုးလၢယဖိအတီၤ, ယကစၢ်သွံၣ်ယကစၢ်ထံ လဲၤကၠိအနါအီၣ်ပှၤညီလၢလါလဲဒိၣ်ကါန့ၣ် အိၣ်လၢဘီကီးဟဲက့ၤလီၤလၢဝ့ၢ်မဲဆီး လဲၤဃီၤလၢရၤမတံဝဲ ပတကျၢၤ, ပတကျၢၤတၢ်နီတမံၤဘၣ်. နယကတဲဘၣ်ယကၠီဒိၣ်, ယကမၢဃုန့ၢ်က့ၤယၤ, လၢအဝဲဒၣ် သုးခိၣ်ဖးဒိၣ်ဆံသူး အတၢ်ပၢတၢ်ပြးအလီၢ်ကဝီၤမ့ၢ်ဂ့ၤ လၢအဝဲ DKBA မ့ၢ်ဂ့ၤ, ယတံာ်တီၤတန့ၢ်ဘၣ် ယဆဲးကျိးတန့ၢ်လၢၤဘၣ်, ဒီးပှၤဟဲဆှၢဃီၤန့ၢ်ယတၢ်ကလုၢ်မ့ၢ်ဂ့ၤ ပှၤကွဲးန့ၢ်ယၤ message မ့ၢ်ဂ့ၤန့ၣ် နဖိမုၣ်န့ၣ် လဲၤလံၣ်အီၣ်လီပှၤညီလၢ ရၤမတံလံ, ဘၣ်တဘၣ်န့ၣ် ကဘၣ်တၢ်ဆှၢအီၤလၢ ပှၤပဲာ်လံ လၢ Cambodia လံ ယသးတၢ်မုာ်ယမံတန့ၢ်နီတဘၣ်, ဒီပုၢ်ဝဲၢ်သ့ၣ် တကြၢးလၢကဲထီၣ်သးဒ်န့ၣ်ဘၣ်. ဖိဒီးသ့ၣ်ညါ, မၤမုာ်မိၢ်ပၢ်အသးမ့ၢ်တသ့ဘၣ်ဒီး တကြၢးလၢမၤဖှီၣ်ပသးယုၢ်ဘၣ်နီၤ. ယသးဘၣ်ဖှီၣ်လၢအဃိန့ၣ် တဘျီဘျီခံဘျီဘျီလံ. ယကတဲမးလၢတၢ်ကစီၣ်လိၤလိၤ, မ့ၢ်ထံၣ်ဝဲ, ဖိမုၣ်နီၤ နမ့ၢ်ထံၣ် နပၢ်တၢ်ကစီၣ်ကျဲးစၢးဟဲက့ၤလၢအချ့တဘိ ဟဲက့ၤအိၣ်လၢတီၤပျၢ်ဒ့, နတလီၤဒိသံဘၣ်. နပၢ်အိၣ်ဒံးနမိၢ်အိၣ်ဒံး နတလီၤဒိသံဘၣ်. မၤယဲနပၢ်နမိၢ်အတၢ်ဆိကမိၣ်အါ, မံတန့ၢ်အီၣ်တဝံၣ်ဘၣ်. ကတဲမးဒီပုၢ်ဝဲၢ် မ့ၢ်ကွၢ်ဝဲဒီး ဆဲးစၢၤဝဲယတၢ်ကစီၣ်တခါအံၤနီၤ, ဆဲးစၢၤဒီးအတၢ်ဂီၤခဲလၢာ်ခဲဆ့, ဝဲဒီးတၢ်ယူးယီၣ်ပာ်ကဲ.